အဆိကတၢၢ်န့ၣ် ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤမ့ၢ်နီၤ. ဖဲလၢယဟဲက့ၤတုၤလၢ တီအူလၢဟံၣ်တဘျီလၢ်လၢ်န့ၣ် ယဒိးန့ၢ်ဘၣ်တၢ်ခွဲးတၢ်ယာ်လၢယကဟဲဒီးရ့လိာ်မုာ်လိာ်ဘၣ်ယသးလၢ ပမိၢ်တၢ်အိၣ်ဖှိၣ်တဖုညါအံၤန့ၣ်လီၤ. တၢ်အိၣ်ဖှိၣ်တဖုညါအံၤန့ၣ် မ့ၢ်ဒၣ်ယမိၢ်အတၢ်အိၣ်ဖှိၣ်န့ၣ်လီၤမ့ၢ်နီၤ. ဘၣ်ဆၣ်သနာ်က့ ယဲန့ၣ်ယတၢ်အိၣ်ဖှိၣ်အီၤန့ၣ် မ့ၢ်ဝဲဒၣ်ပကူလီၤ. ဘၣ်ဆၣ်သနာ်က့န့ၣ် ယမ့ၢ်ဟဲက့ၤတုၤန့ၣ် ယလဲၤလၢပကူန့ၣ်တတုၤဘၣ်မ့ၢ်နီၤ. ညီနုၢ်န့ၣ် ယဟဲဒၣ်ဖဲအံၤလီၤ. ဘၣ်မနုၤဃိလဲၣ်န့ၣ် ပကူကၠိအီၤန့ၣ် ယကဘၣ်လဲၤတဂၤလီၤမ့ၢ်နီၤ. ယဖိဒိၣ်တရၢ ယမိၢ်တရၢအီၤန့ၣ် မ့ၢ်ဒီးဆီထံသီတၢ်အိၣ်ဖှိၣ်ဖိအဃိသတးဒီး ယဲစ့ၢ်ကီးန့ၣ် ယအိၣ်တဂၤဒီး ယဟဲဒၣ်ဖဲအံၤလီၤမ့ၢ်နီၤ. ဒီးယဟဲရ့လိာ်ဘၣ်ယသးဒီးပသရၣ်ဒိၣ် ပသရၣ်သရၣ်မုၣ်သ့ၣ်တဖၣ် ဒီးတၢ်အိၣ်ဖှိၣ်ဖိသ့ၣ်တဖၣ် ဒီးမ့ၢ်တၢ်လၢအမုာ်ဝဲပျီၣ်ဝဲဘၣ်ယၤန့ၣ်လီၤ. ဒီးဖဲလၢယမ့ၢ်အိၣ်လၢ ဝ့ၢ်တကူၣ်အဆၢကတီၢ်မ့ၢ်နီၤ, ခဲအံၤဆၢကတီၢ် ပမၤသကိးတၢ်လၢ ခွ့ၡၢၣ်အဃိသတးန့ၣ် ပအိၣ်ဒံးလၢဝ့ၢ်တကူၣ်, ဒီးလၢ Cool Church န့ၣ် ပမုၢ်ဂၤတနီၤနီၤန့ၣ် အဝဲဘါသကိးတၢ်လၢဆီထံသီမ့ၢ်နီၤ. အဝဲသ့ၣ်န့ၣ်ဆိကမိၣ်ဒၣ်ယၤလၢ ယမ့ၢ်ဆီထံသီတၢ်အိၣ်ဖှိၣ်ဖိလီၤမ့ၢ်နီၤ. ဒီးယတဲအီၤမ့ၢ် အဝဲန့ၣ်မ့ၢ်ဒၣ်ယတၢ်အိၣ်ဖှိၣ်အီၤလီၤမ့ၢ်နီၤ. အဃိသတးန့ၣ် အဝဲသ့ၣ်န့ၣ် ထီဘိန့ၣ် အဝဲသ့ၣ်ဘါယွၤဘၣ် auntie တဂၤမ့ၢ်နီၤ, auntie Glory ဖဲန့ၣ် အဝဲမ့ၢ်ဟဲဘါယွၤကိးဘျီဒဲးန့ၣ် အဝဲဘၣ်တဲဝဲဆီထံသီအဂ့ၢ်, တၢ်ဆီထံသီန့ၣ် သးဘါယွၤမုာ်ဒိၣ်မးမ့ၢ်နီၤ, မ့ၢ်တၢ်လၢအမၤမုာ်ပသူၣ်ပသးမ့ၢ်နီၤ. ပနၢ်ဟူဘၣ်ဒ်န့ၣ်ဒီး မ့ၢ်စဲဃဲၤလီၤ ဆီထံသီန့ၣ် မ့ၢ်တၢ်လၢ မ့ၢ်တၢ်အိၣ်ဖှိၣ်တဖုလၢအဒိၣ်ထီၣ်ထီထီၣ်ဝဲဒၣ်မ့ၢ်နီၤ. မ့ၢ်သူၣ်လီၤအသး မ့ၢ်တယံာ်ထဲသိးဒ်သိးပကူဘၣ်ဆၣ်သနာ်က့န့ၣ် မ့ၢ်တၢ်အိၣ်ဖှိၣ်တဖုလၢအဒိၣ်ထီၣ်ထီထီၣ် ဒီးပသရၣ်သရၣ်မုၣ်သ့ၣ်တဖၣ်မ့ၢ်ပှၤလၢ အပာ်ဒိၣ်ယွၤ ဒီးမ့ၢ်ပှၤသ့ၣ်တဖၣ်လၢ အိၣ်မူကဲထီၣ်ဒိၣ်ထီၣ်ထီလၢ ပှၤလၢ တထံၣ်သ့ၣ်ညါဒံးကစၢ်မ့ၢ်ဂ့ၤ, ပှၤလၢအိၣ်လၢခိၣ်ဃၢၤဖဲအံၤသ့ၣ်တဖၣ်မ့ၢ်ဂ့ၤအဂီၢ်သတးဒီး မ့ၢ်တၢ်လၢအမၤမုာ်ပသူၣ်ပသးစ့ၢ်ကီးန့ၣ်လီၤ. ဒီးတဟါညါအံၤစ့ၢ်ကီးန့ၣ် လၢတၢ်တဆိကမိၣ်အပူၤလီၤ. ယနီၢ်ကစၢ်ဒၣ်ယဲ ယဟဲဘါယွၤမုၢ်ဆါခီဒီး ဖဲန့ၣ်န့ၣ် ပသရၣ် သရၣ်သးစၢ်မ့ၢ်နီၤ, သရၣ်န့ၣ်ဟ့ၣ်သါ အဝဲဒၣ်ထံၣ်ယၤဒီး ပဘါယွၤဝံၤဒီး အဝဲတဲယၤ ယဆိကမိၣ်ဒၣ်လၢ အဝဲတဲလီၤလ့ယၤဒီး တဘျီတခီၣ်ထံၣ် ပထံၣ်လီၤပသးတဘျီဃီစ့ၢ်ကီးလဲၣ်. ဒီးဘၣ်ဆၣ်သနာ်က့န့ၣ် ဘီယဘၣ်သံကွၢ်က့ၤလီၤတံၢ် ဘီသရၣ်ဒိၣ်လဲၣ်တဲယၤ တဟါညါအံၤန့ၣ်မ့ၢ်နီၤ, ဘၣ်ဟံးန့ၢ်တၢ်ဆၢကတီၢ်အဃိသတးန့ၣ် ယဘၣ်သံကွၢ်လီၤတံၢ်က့ၤ, ဒီးယဒိးန့ၢ်ဘၣ်တၢ်ခွဲးတၢ်ယာ်အဃိသတးဒီး ယစံးဘျုးဘၣ်စ့ၢ်ကီး ပသရၣ်လၢဟ့ၣ်ယၤတၢ်ခွဲးတၢ်ယာ်စ့ၢ်ကီးန့ၣ်လီၤ. ယတၢ်ကတဲာ်ကတီၤယသးဒီးမ့ၢ်တၢ်လၢအစှၤဝဲနီၤ. ယမ့ၢ်ဟဲက့ၤတဘျီလၢ်လၢ်န့ၣ် ယဘၣ်ပာ်သူၣ်ပာ်သးမ့ၢ်နီၤ, လီၢ်ခံလီၢ်လၢ်ယဘၣ်ပာ်သူၣ်ပာ်သး, ဘၣ်မနုၤဃိလဲၣ်န့ၣ် ပဝဲဒၣ်လၢ ပမၤတၢ်လၢခွ့ၡၢၣ်သ့ၣ်တဖၣ်မ့ၢ် ပတနါစိၤဟ့ၣ်ဘၣ်တၢ်ကစီၣ်ဘၣ်မ့ၢ်နီၤ. အါတက့ၢ်န့ၣ် ပအိၣ်ဒၣ်ပမၤတၢ်လၢရူတၢ်ဖံးတၢ်မၤ တဂၤလၢပဝဲၢ်ကျိၤပဝဲၢ်ကျိၤ, ဒီးမ့ၢ်တၢ်ဟ့ၣ်တၢ်ကစီၣ်န့ၣ် တနံၤမးန့ၣ် ပဒိးန့ၢ်ဘၣ်ဒၣ်တဘျီ အါကတၢၢ်ခံဘျီလီၤမ့ၢ်နီၤ. အိၣ်ဒၣ်ဒ်န့ၣ်လီၤ ပဝဲၢ်ကျိၤအီၤန့ၣ် အကျိၤအါအဃိသတးမ့ၢ်နီၤ, ပတၢ်ခွဲးတၢ်ယာ်ပတသ့န့ၢ်ဘၣ်ဘၣ်, ဒီးတၢ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါစ့ၢ်ကီးန့ၣ် ပတဒိးန့ၢ်ဘၣ်က့ၤဆီဘၣ်ဘၣ်. ဘၣ်ဆၣ်မ့ၢ်က့ ပမ့ၢ်ဟဲက့ၤလၢ တီအူလၢပမိၢ်တၢ်အိၣ်ဖှိၣ်သ့ၣ်တဖၣ်ဒီး ပဒိးန့ၢ်ဘၣ်တၢ်ခွဲးတၢ်ယာ် ကိးဘျီဒဲးန့ၣ် ပစံးသ့လီၤမ့ၢ်နီၤ. အဃိသတးဒီးဘၣ်စံးဘျုးဘၣ်က့ၤ မိၢ်တၢ်အိၣ်ဖှိၣ်အံၤစ့ၢ်ကီးန့ၣ်လီၤ. တဟါညါအံၤန့ၣ် ယသးအိၣ်မၤလိသကိးတၢ်ဂ့ၢ်လၢအမ့ၢ်ဝဲဒၣ်ကျဲးစၢးန့ၣ်လီၤမ့ၢ်နီၤ. ကျဲးစၢးန့ၣ်မ့ၢ်ဝဲဒၣ်ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်န့ၣ် လၢပတၢ်လဲၤကျဲအပူၤ မ့ၢ်တၢ်အရ့ဒိၣ်ကတၢၢ် လၢပကဃုထၢအဂီၢ်စ့ၢ်ကီးန့ၣ်လီၤ. ဖဲကျဲးစၢးအိၣ်ဝဲအလီၢ်န့ၣ် ပကဘၣ်ဆိကမိၣ်လၢ ပကဘၣ်လဲၤဆူလဲၣ်တခီလဲၣ်န့ၣ်လီၤ. ပမ့ၢ်ကွၢ်လၢလံာ်စီဆှံအပူၤန့ၣ် ပသ့ၣ်ညါဘၣ်လၢကစၢ်ခရံာ် ဖဲအဝဲလဲၤနုာ်ဆူဝ့ၢ်ယရူၤၡလ့ၣ်ကျဲအခါန့ၣ် အဝဲလဲၤခီဂာ်ဝဲဒၣ်ဝ့ၢ်သ့ၣ်တဖၣ်, သဝီသ့ၣ်တဖၣ်, ဒီးသိၣ်လိသီလိတၢ်ဘၣ်ဃးဒီး ပှၤလၢအလဲၤတၢ်လၢကျဲအအံၤန့ၣ် မ့ၢ်ပှၤသ့ၣ်တဖၣ်လၢအန့ၢ်ဘၣ်တၢ်အုၣ်က့ၤခီၣ်က့ၤ, ဒီးဖဲန့ၣ်န့ၣ် ပှၤတဂၤသံကွၢ်အီၤန့ၣ်လီၤ. ကစၢ်ဧၢ, ပှၤလၢအကဘၣ်တၢ်အုၣ်က့ၤခီၣ်က့ၤအီၤ အိၣ်ဝဲစှၤဂၤဧိၤလီၤဧါ. ဒီးဖဲန့ၣ်န့ၣ် ကစၢ်ခရံာ်အဝဲဒၣ်စံးဆၢက့ၤအီၤလီၤ. ဂုာ်ကျဲးစၢးလဲၤနုာ်ဝဲဆူကျဲးစၢးအအံၤန့ၣ်တက့ၢ်. ပကထံၣ်ဘၣ်ဖဲလံာ်မးသဲအဆၢဒိၣ် 7 အဆၢဖိ 13, 14 အပူၤန့ၣ် ဒ်ပဖိမုၣ်ဖးတ့ၢ်လံဝဲအသိးလီၤ. အဂ့ၢ်ဒ်အံၤ, ကျဲးစၢးလၢအအိးထီၣ်အသးဆူတၢ်ဟးဂီၤန့ၣ် တၢ်ဟးဂီၤန့ၣ်လဲၤဝဲ, ဒီးမ့ၢ်ကျဲလၢအဆှၢပှၤဆူတၢ်ဟးဂီၤန့ၣ်လီၤ. မ့ၢ်ကျဲလၢအညီ, ဒီးပှၤလၢအပိာ်ဝဲန့ၣ် အိၣ်ဝဲအါဂၤန့ၣ်လီၤ. ဘၣ်ဆၣ်ဒီးကျဲလၢအအိးထီၣ်အသးဆူတၢ်မူန့ၣ် အံးဝဲ, ဒီးမ့ၢ်ကျဲလၢအကီခဲဝဲ, ဒိၣ်မးလီၤ. ဒိၣ်မးဒီးပှၤလၢအထံၣ်န့ၢ်အိၣ်ဝဲစှၤဂၤလီၤ. အဃိဒီး ကျဲးစၢးန့ၣ်အိၣ်ဝဲလၢပဂီၢ် လၢပကဃုထၢလဲၤအီၤအဂီၢ်, ပကဃုထၢပဝဲဒၣ်လၢတၢ်သဘျ့အပူၤ, ပဃုထၢဝဲသ့ဝဲဒၣ်စ့ၢ်ကီးန့ၣ်လီၤ. ပကပိာ်ကျဲဆူလဲၣ်တဘိလဲၣ်. ပကမၤလိသကိးတၢ်နီၤဖးဖိ ဖုၣ်ဖိသၢဘီန့ၣ်လီၤ. တၢတဘီလၢအမ့ၢ်ဝဲဒၣ် ယွၤအကျဲ, ယွၤအကျဲနီၤ. ပဝဲပှၤဟီၣ်ခိၣ်ဖိတဖၣ် ပအိၣ်မူလၢဟီၣ်ခိၣ်အံၤန့ၣ် ပအဲၣ်ဒိးဒၣ်တၢ်မုာ်တၢ်ပျီၣ်, ဒီးပအဲၣ်ဒိးအိၣ်မူဒၣ်ဘီၣ်ဘီၣ်ညီညီန့ၣ်လီၤ. လၢပတၢ်လဲၤကျဲအပူၤန့ၣ် ပလူၤဘၣ်ပသး ပမၤဘၣ်ပတၢ်သ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. မ့မ့ၢ်ကစၢ်ယွၤအကျဲန့ၣ် တမ့ၢ်ကျဲလၢအဘီၣ်အညီဘၣ်နီၤ. မ့ၢ်ကျဲတဘိလၢ ပကဘၣ်လဲၤခီဖျိအီၤကီဝဲဒၣ်န့ၣ်လီၤ. ပမ့ၢ်ကွၢ်ဝဲဒၣ်စီၤယိၤသးအတၢ်အိၣ်မူအပူၤန့ၣ်နီၤ, အဝဲဒၣ်ဘၣ်လဲၤခီဖျိဝဲဒၣ် တၢ်ကီတၢ်ခဲအါမးန့ၣ်လီၤ. အခီၣ်ထံးန့ၣ် အဝဲအဒီပုၢ်ဝဲၢ်သ့ၣ်တဖၣ်န့ၣ် ဆါလီၤကွံာ်အီၤအခါန့ၣ် အဝဲဘၣ်လဲၤအိၣ်ဝဲဒၣ်လၢ စီၤပူၤတံဖၣ်အဟံၣ်အခါန့ၣ်နီၤ, စီၤပူၤတံဖၣ်အမါန့ၣ် ထံၣ်န့ၢ်အီၤ ဒီးဖဲန့ၣ်န့ၣ် အဝဲဒၣ်ဘၣ်သူၣ်ဘၣ်သးဝဲဒၣ်စီၤယိၤသး, ဒီးအဝဲတဲဝဲဒၣ်စီၤယိၤသးလၢအကမံဃုာ်ဒီးအီၤန့ၣ်လီၤ. ဖဲန့ၣ်န့ၣ် စီၤယိၤသးအဝဲဒၣ်ဂ့ၤလိာ်ဝဲဒၣ်အကစၢ်အမါ ဒီးအဝဲဒၣ်တဲဝဲဒၣ်နီၤ, ယကမၤတၢ်အၢတၢ်သီအဒိၣ်အယိာ်တမံၤအံၤ, ဒီးမၤကမၣ်ဘၣ်ယွၤဒ်လဲၣ်နီၤ. ကျဲတဘိအံၤန့ၣ် မ့ၢ်တၢ်လ့ပစီလၢစီၤယိၤသးအဂီၢ်န့ၣ်လီၤ. ဒီးပကထံၣ်ဘၣ်လီၤ စီၤပူၤတံဖၣ်န့ၣ် အဝဲဒၣ်နာ်ဝဲဒၣ်အမါအကလုၢ်အဃိသတးန့ၣ် ပထံၣ်ဘၣ်လၢစီၤယိၤသးန့ၣ် အဝဲဒၣ်ဘၣ်လဲၤအိၣ်ဝဲဒၣ်လၢဃိာ်ပူၤန့ၣ်လီၤ. စီၤယိၤသးအတၢ်လဲၤခီဖျိလၢကျဲဒီဘိန့ၣ် တမ့ၢ်လၢအဘီၣ်အညီလၢအဝဲဒၣ်အဂီၢ်ဘၣ်နီၤ. မ့ၢ်ဝဲကျဲလၢအဃံး ကျဲအံၣ်ဝဲဒၣ်နီၤ, အဝဲဒၣ်ဘၣ်လဲၤခီဖျိဝဲကီကီခဲခဲဒိၣ်မးန့ၣ်လီၤ. ခီဖျိလၢအဝဲဒၣ်လဲၤတၢ်ဒီးယွၤ, ဒီးအဝဲဒၣ်ပာ်စီဆှံအသးအဃိန့ၣ်နီၤ, အဝဲတမၤတရီတပါ တမၤတရီတပါဘၣ်အကစၢ်အမုာ်ဘၣ်နီၤ. လၢအမဲာ်ညါန့ၣ် ပကထံၣ်ဘၣ်လီၤ လၢလီၢ်ခံန့ၣ် အဝဲဒၣ်ကဲထီၣ်ဘၣ်ဝဲဒၣ် စီၤပၤလၢအဲၤကူပတူးအပူၤစ့ၢ်ကီးန့ၣ်လီၤ. ပကထံၣ်ဘၣ်လီၤ စီၤယိၤသးအဝဲဒၣ်မ့ၢ်ဒၣ်ပှၤသးစၢ်တဂၤလီၤ. ပမ့ၢ်ကွၢ်လၢမုၢ်မဆါတနံၤညါအံၤ ပဖိသူၣ်စၢ်သးဘီၣ်တနီၤနီၤဘၣ်နီၤ, တၢ်လ့ပစီန့ၣ် ဟးဃုန့ၢ်ဝဲသ့ဘၣ်နီၤ, တၢ်လ့ပစီတဟဲဃုအီၤ ခ့ၣ်ခါဒၣ်လဲာ်ဘၣ်နီၤ, အဝဲသ့ၣ်ဟးဃုန့ၢ်ဝဲတၢ်လ့ပစီသ့နီၤ. အဃိသတးဒီး ပဖိသူၣ်စၢ်သးဘီၣ်သ့ၣ်တဖၣ်ဘၣ်နီၤ, ပကဘၣ် ပတၢ်အိၣ်မူ ပကဘၣ်လီၤဂာ်ဒ်သိးစီၤယိၤသးနီၤ, အဝဲဒၣ်တၢ်လ့ပစီဟဲဘၣ်အီၤလီၤ. ဘၣ်ဆၣ်သနာ်က့န့ၣ် အဝဲဒၣ်ဟးဆှဲးဝဲဒၣ်, တၢ်လ့ပစီဝဲအံၤန့ၣ် အဝဲဒၣ်မၤဝဲတသ့ဘၣ်, တန့ၢ်ဘၣ်န့ၣ် အဝဲသ့ၣ်ညါဝဲဒၣ်, အဃိသတးဒီးအဝဲဒၣ်ဟးဆှဲးဝဲန့ၣ် ခီဖျိလၢအဝဲဒၣ်ပာ်စီဆှံအသး အဝဲမ့ၢ်ပှၤလၢအပျံၤယွၤအဃိ, အဃိသတးဒီးပဖိမုၣ်ဖိခွါသူၣ်စၢ်သးဘီၣ်ပဝဲဒၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ် တၢ်လ့ပစီန့ၣ် တမ့ၢ်ထဲသူၣ်စၢ်သးဘီၣ်ဘၣ်နီၤ, သူၣ်က့သးပှၢ်သ့ၣ်တဖၣ်စ့ၢ်ကီး တၢ်လ့ပစီဘၣ်ပှၤသ့လီၤ. အဃိသတးဒီး ဒ်သိးဒီး ပသုတတုၤလၢတၢ်လ့ပစီ ပသုတလဲၤနုာ်ဘၣ်လၢတၢ်လ့ပစီပူၤအဂီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢပပာ်စီဆှံပသး, ဒီးပကဘၣ်မ့ၢ်ပှၤသ့ၣ်တဖၣ်လၢ အဲၣ်ယွၤပျံၤယွၤ, ပမ့မ့ၢ်ပှၤသ့ၣ်တဖၣ်လၢအဲၣ်ယွၤပျံၤယွၤ ဒီးပာ်စီဆှံပသးသၢပျၢၤန့ၣ် ပကမၤနၢၤတၢ်လ့ပစီသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဖဲလံာ်ယိၤဟၣ် အဆၢဒိၣ် 10 အဆၢဖိ 9 န့ၣ် ပကထံၣ်ဘၣ် ကစၢ်ယ့ၣ်ၡူးအနီၢ်ကစၢ်ဒၣ်ဝဲန့ၣ် ဒိလီၤဝဲအသးလၢကျဲစၢၤန့ၣ်လီၤ. အဝဲဒၣ်စံးဝဲဒၣ်လီၤ. ယဲဒၣ်အံၤယမ့ၢ်ကျဲစၢၤလီၤ. ပှၤတဂၤလၢ်လၢ်လၢအဟဲနုာ်ခီဖျိယၤန့ၣ် ကဘၣ်တၢ်အုၣ်က့ၤခီၣ်က့ၤအီၤလီၤ. အဝဲကဟဲနုာ်ဒီးကဟံးထီၣ် ဒီးကထံၣ်န့ၢ်တၢ်အီၣ်ဆၣ်အလီၢ်လီၤ. ဟံၣ်ဒီးတၢ်သူၣ်ထီၣ်ကိးဖျၢၣ်ဒဲးန့ၣ် အစှၤကတၢၢ်န့ၣ်နီၤ အိၣ်ဒီးကျဲစၢၤတပူၤလၢ ပကလဲၤနုာ်ဆူတၢ်အိၣ်ပူၤအဂီၢ်န့ၣ်လီၤ. ဒ်န့ၣ်အသိးလီၤ ကစၢ်ယွၤအဘီအမုၢ်စ့ၢ်ကီးန့ၣ် အိၣ်ဒီးကျဲစၢၤတပူၤ ဒီးကျဲစၢၤ မ့ၢ်ကျဲစၢၤထဲတပူၤလၢ မ့ၢ်ကျဲစၢၤထဲတပူၤဒီး ကျဲစၢၤမ့ၢ်ဒၣ် ယ့ၣ်ၡူးန့ၣ်လီၤ. ပှၤလၢအလဲၤနုာ်ဆူမူခိၣ်အဘီအမုၢ်အပူၤတဂၤလၢ်လၢ်န့ၣ် ကဘၣ်သ့ၣ်ညါဝဲဒၣ်လၢ အလဲၤနုာ်ခီဖျိသ့ဝဲဒၣ်ထဲကျဲစၢၤအံၤန့ၣ်လီၤ. ခံဘီတဘီလၢအမ့ၢ်ဝဲဒၣ် ပှၤကညီအကျဲ, ပှၤကညီအကျဲ, ပှၤကညီအကျဲ မ့ၢ်ကျဲတဘိလၢအခီၣ်ထံးအခါန့ၣ် မုာ်ဝဲဒၣ်ဒိၣ်မးန့ၣ်လီၤ. ပှၤပိာ်အီၤစ့ၢ်ကီးအါဝဲဒၣ်န့ၣ်လီၤ. ဘၣ်ဆၣ်ဒီးန့ၣ် အကတၢၢ်ကဆှၢပှၤဆူတၢ်ဟးဂီၤန့ၣ်လီၤ. အဒိပမ့ၢ်ကွၢ်ဖဲလံာ်စံၣ်ညီၣ်ကွီၢ်အဆၢဒိၣ် 13 အပူၤန့ၣ် 13 ဒီးဆူညါန့ၣ် ပကထံၣ်ဘၣ်ဝဲဒၣ်စီၤၡံၣ်ၡိၣ်အဂ့ၢ်န့ၣ်လီၤ. စီၤၡံၣ်ၡိၣ်အတၢ်အိၣ်မူ မ့ၢ်ကစၢ် အဝဲဒၣ်မ့ၢ်ပှၤတဂၤလၢကစၢ်ယွၤဆိၣ်ဂ့ၤအီၤ ခီဖျိတၢ်ဂံၢ်တၢ်ဘါလၢအမ့ၢ်ဝဲဒၣ်အခိၣ်သူန့ၣ်လီၤ. ဘၣ်ဆၣ်ဒီးန့ၣ် အဝဲဒၣ်တအိၣ်မူ အဝဲဒၣ်တအိၣ်မူဒီးတၢ်အိၣ်မူလၢအဘၣ်ယွၤအသးအဃိန့ၣ် အဝဲဒၣ်လူၤဘၣ်ဝဲအသး မၤဘၣ်ဝဲအတၢ်အဃိန့ၣ် လၢခံန့ၣ် အဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်ခဲ ဒီးဘၣ်သံဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး ပှၤကွဲးလံာ်တဂၤစံးဝဲဒၣ်, ယထံၣ်ဘၣ်ယဲဒၣ် လၢသဝီတဖျၢၣ်အပူၤန့ၣ် အဝဲဒၣ်ထံၣ်ဘၣ်ဝဲဒၣ်ဖါတံၢ်အိၣ်ဝဲဒၣ်တဂၤနီၤ, အဝဲမ့ၢ်ဝဲဒၣ်ပှၤခရံာ်ဖိတဂၤန့ၣ်လီၤ. ဘၣ်ဆၣ်ဒီးပှၤဖါတံၢ်ဝဲအံၤန့ၣ် အဝဲဒၣ်တဘါယွၤနီတဘျီဘၣ်နီၤ, ထီဘိဒီးထီဘိန့ၣ် အဝဲဒၣ်ဟးအူသံအူဂၤ, အဝဲလီၤဃံၤကနူၤကပၤလၢကျဲကပၤန့ၣ်လီၤ. ဒီးလၢခံန့ၣ် အဝဲဒၣ်ဆါထီၣ်ဝဲဒၣ်နးနးကလဲာ်လီၤ. ဒီးဘၣ်တၢ်လဲၤဆှၢအီၤဆူတၢ်ဆါဒၢး တၢ်ဆါဟံၣ်အခါန့ၣ်နီၤ, အဝဲဒိးန့ၢ်ဘၣ်ဝဲဒၣ်တၢ်ဆါလၢအမ့ၢ်ဝဲဒၣ် တၢ်ပသိၣ်ဆါအတၢ်ဆါန့ၣ်လီၤ. အဝဲဒၣ် ကသံၣ်သရၣ်တဲအီၤနီၤ, ကအိၣ်မူဘၣ်ဒၣ်ထဲ 2 လါ မ့တမ့ၢ် 3 လါဧိၤလီၤ. ပထံၣ်ဘၣ်လီၤ ဖါတံၢ်တဂၤအံၤန့ၣ် ဖဲလၢအဝဲဒၣ် နၢ်ဟူဘၣ်ဝဲလၢကသံၣ်သရၣ်တဲအီၤလၢကအိၣ်မူဘၣ်ဒၣ်ထဲ 2 လါ 3 လါဧိၤန့ၣ် အဝဲဒၣ်ပီၢ်ယၢ်လီၤက့ၤအသး, ခီဖျိလၢအဝဲဒၣ်တအိၣ်မူတၢ်ဘၣ်ယွၤအသးအဃိန့ၣ် အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ဒီးကဘၣ်သံဝဲဒၣ်လီၤ. ဖဲန့ၣ်န့ၣ် အဝဲဒၣ်ပီၢ်ယၢ်လီၤက့ၤအသး, ဒီးအဝဲဒၣ် သရၣ်တၢ်အိၣ်ဖှိၣ်သရၣ် အဝဲဒၣ်လဲၤအိၣ်သကိးအီၤ လဲၤဟ့ၣ်ဂံၢ်ဟ့ၣ်ဘါအီၤ လၢပှၤကညီမၤတသ့သ့ၣ်တဖၣ်န့ၣ် ကစၢ်ယွၤမၤဝဲဒၣ်သ့ခဲလၢာ်လီၤ. ကစၢ်ယွၤမၤဘျါနၤသ့လီၤ. ဒီးဖဲန့ၣ်န့ၣ် အဝဲဒၣ် ပထံၣ်ဘၣ်လီၤ ပီၢ်ယၢ်လီၤက့ၤအသး ဒီးဃ့ဘါထုကဖၣ်, ဒီးလၢခံန့ၣ် ပမ့ၢ်တဲလၢအဖုၣ်န့ၣ် အဝဲအိၣ်ဆူၣ်ထီၣ်က့ၤဝဲဒၣ်လီၤ. ဒီးဖဲလၢအဝဲဒၣ်အိၣ်ဆူၣ်ထီၣ်က့ၤဝဲတဘျီန့ၣ် အဝဲဒၣ်လၢတၢ်အိၣ်ဖှိၣ်အပူၤန့ၣ် ဒ်တၢ်သ့အိၣ်ဒီးအီၤအသိးန့ၣ် အဝဲဒၣ်မၤဝဲဒၣ် ဒ်တၢ်သ့အိၣ်ဒီးအီၤအသိးန့ၣ် အဝဲကျဲးစၢးဝဲဒၣ် ဒီးကဲထီၣ်က့ၤတၢ်အိၣ်မူအသီ ဒီးကဲထီၣ်က့ၤတၢ်သးခုလၢအဝဲဒၣ်အဂီၢ်စ့ၢ်ကီးန့ၣ် ပထံၣ်ဘၣ်လီၤ. ပမ့ၢ်ကွၢ်ကျဲအလဲၢ်န့ၣ် ပမ့ၢ်ပိာ်အီၤန့ၣ်ညီ ဒီးပပိာ်အီၤမုာ်ဒိၣ်မးန့ၣ်လီၤ. ဘၣ်ဆၣ်န့ၣ် မ့ၢ်ကျဲလၢအဆှၢပှၤဆူတၢ်ဟးဂီၤန့ၣ်လီၤ. လူၤကၣ်အဆၢဒိၣ် 13 အဆၢဖိ 24 န့ၣ် ယ့ၣ်ၡူးစံးဝဲဒၣ်, ဂုာ်ကျဲးစၢးလဲၤနုာ်ဆူသုဝဲလၢကျဲစၢးအအံၤန့ၣ်တက့ၢ်. အဂ့ၢ်ဒ်အံၤ, ပှၤအါဒံအါဂၤဂုာ်ကျဲးစၢးဝဲဒၣ်ဝဲဘၣ်ဆၣ်ဒီး လဲၤနုာ်ဝဲတန့ၢ်ဘၣ်. မ်ပကမ့ၢ်ပှၤသ့ၣ်တဖၣ်လၢ ဂုာ်ကျဲးစၢးလဲၤနုာ်ဆူတၢ်မူအကျဲ လၢအမ့ၢ်ကျဲစၢးလၢအအံၤန့ၣ်တက့ၢ်. ပသုတလူၤပသးဒီးပိာ်ပကျဲ ပိာ်ကျဲအလဲၢ်တဂ့ၤ. မ်ပကအိၣ်ဒီးတၢ်ပိာ်ကျဲလၢအဘၣ်န့ၣ်တက့ၢ်. သၢဘီတဘီ ဒီးအကတၢၢ်တဘီလၢမ့ၢ်ဝဲဒၣ်, သ့ၣ်ညါနဲလၢယွၤအိၣ်ဒီးတၢ်တိာ်ပာ်ဆိလၢနတၢ်လဲၤကျဲ. သ့ၣ်ညါနဲလၢယွၤအိၣ်ဒီးတၢ်တိာ်ပာ်ဆိလၢနတၢ်လဲၤကျဲ. လၢပတၢ်အိၣ်မူအပူၤ ပမ့ၢ်ကွၢ်ဆၢၣ်မဲာ်ဒီးတၢ်လဲၤကပာ်တဖၣ်, တၢ်ထံၣ်ကမၣ်သ့ၣ်တဖၣ်, တၢ်စူးကွံာ်ညိကွံာ်ပှၤအခါန့ၣ် ညီနုၢ်ပဝဲဒၣ်ပှၤကူပှၤကညီသ့ၣ်တဖၣ်န့ၣ် ပဆိကမိၣ်ဒီးထံၣ်ဆံးလီၤပသးန့ၣ်လီၤ. ပဆိကမိၣ်လၢ ပမ့ၢ် အခီၣ်ထံးဒုးပဆိကမိၣ်လၢပမ့ၢ်ပှၤတဂၤလၢအလီၤအဲၣ်လီၤကွံ ဘၣ်ဆၣ်န့ၣ် ပတမ့ၢ်မး ပတမ့ၢ်ပှၤလၢအလီၤအဲၣ်မးလဲၣ်ဘၣ်နီၤ. ပတမ့ၢ်ပှၤတဂၤလၢအအိၣ်ဒီးတၢ်အရူၢ်အသဲးမးလဲၣ်နီၤ. ပတၢ်အိၣ်မူ ကန့ၢ်ဒၣ်ထဲအံၤလီၤ. ပဆိကမိၣ်ဆံးလီၤပသး, ပထံအံၤထံၣ်ဆံးလီၤပသးသ့ဝဲဒၣ်န့ၣ်လီၤ. ပဆိကမိၣ်ဒၣ်တၢ်လၢကထုးလီၤဆံးလီၤစှၤပှၤသ့ၣ်တဖၣ်လၢပတၢ်အိၣ်မူအကျဲတဖၣ်န့ၣ်လီၤ. ဒီပုၢ်ဝဲၢ်သူၣ်ဘီၣ်သးစၢ်မိၢ်ပၢ်ခဲလၢာ်သ့ၣ်သုဧၢ, တၢ်သးဟးဂီၤ တၢ်လဲၤကပာ်သ့ၣ်တဖၣ်န့ၣ် မ့ၢ်တၢ်လၢကထုးလီၤပတၢ်အိၣ်မူ ပခီၣ်ဆူပသးလၢတၢ်မုၢ်လၢ် တကဲထီၣ်အဂီၢ်သ့ဝဲဒၣ်န့ၣ်လီၤ. ထီဘိဒီးထီဘိန့ၣ် ကစၢ်ယွၤမၤတၢ်လၢန့ဆၢၣ်တဖၣ်အဖီခိၣ် လၢပှၤကညီတနၢ်ပၢၢ်ဘၣ်အပူၤ ယွၤအိးဃိထီၣ်ကျဲလၢအဂၤတဘိ လၢအဂ့ၤန့ၢ်ကျဲလၢပလဲၤတ့ၢ်တဘိသ့ဝဲဒၣ်စ့ၢ်ကီးန့ၣ်လီၤ. တုၤမ့ၢ်ယွၤအိးဃိထီၣ်ကျဲလံန့ၣ် ယွၤပာ်ဖှိၣ်တၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် တဘျီဃီန့ၣ် အလီၢ်အိၣ်ဝဲဒၣ်လၢပကသ့ၣ်ညါန့ၣ်လီၤ. ပမ့ၢ်ကွၢ်ဆၢၣ်မဲာ်ကျဲတဘိလၢ အကဒုးတုၤပှၤဆူတၢ်အရှုံးလံန့ၣ် တမ့ၢ်လၢပကဘၣ်ခီၣ်ဆူပသးအဂီၢ်ဘၣ်နီၤ. မ့ၢ်ဒၣ်လၢပကဂုၤက့ၤပသးဆူကျဲလၢ ယွၤအိးဃိထီၣ်န့ၢ်ပှၤကျဲအသီတဘိအပူၤန့ၣ်လီၤ. ယသးအိၣ်ဘၣ်ဃးဒီး တၢ်ကျဲလၢပတနၢ်ပၢၢ်ဘၣ်အပူၤ ကစၢ်ယွၤဃုထၢန့ၢ်ပှၤန့ၣ် ယသးအိၣ်အုၣ်သးဒ်အံၤလီၤ. ယဖိခွါသးစၢ်အိၣ်စ့ၢ်ကီးန့ၣ်လီၤ. ထီဘိဒီးယမ့ၢ်တဲ ယမ့ၢ်ဟံးန့ၢ်တၢ်ဆၢကတီၢ်န့ၣ် ယတဲယဟံၣ်ဖိဃီဖိအဂ့ၢ်မး, ပမ့ၢ်တဲပှၤဂုၤပှၤဂၤအဂ့ၢ်အီၤန့ၣ် တဘျီတခီၣ် ဒ်သိးတၢ်ကတိၤလၢ ခဲအံၤပသူန့ၢ်ဒၣ် shock အိၣ်ဘၣ်နီၤ. ပမ့ၢ်တဲပဟံၣ်ဖိဃီဖိအဂ့ၢ်န့ၣ် အတၢ်တအိၣ်ဘၣ်ဘၣ်နီၤ. အဃိသတးန့ၣ် ယဲညီနုၢ်န့ၣ် ယတဲဒၣ်ယဟံၣ်ဖိဃီဖိအဂ့ၢ် ပတၢ်လဲၤခီဖျိသ့ၣ်တဖၣ်ဘၣ်နီၤ. ယဖိခွါန့ၣ် ဖဲလၢအပူၤကွံာ်အခါန့ၣ်ဘၣ်နီၤ, တချုးလၢတၢ်ထံကီၢ်သဘံၣ်သဘုၣ်ဒံးအခါဘၣ်နီၤ, ယတဲအီၤလၢ ကလဲၤမၤလိတၢ်လၢ အဘူးကတၢၢ်ကီၢ် ယိၤကီၢ်တခီဘၣ်နီၤ, ကီၢ်ကၠီၣ်တဲၣ်တခီ, ယတဲအီၤဘၣ်ဆၣ်နာ်က့ အဝဲန့ၣ်တသးအိၣ်လဲၤဝဲဒၣ်ဘၣ်. တသးအိၣ်လဲၤဝဲဒၣ်ဘၣ်ဒီး ဖဲန့ၣ်န့ၣ် အဝဲ အ passport တခါနာ်က့န့ၣ် အသက်တမ်းကလၢာ်လီၤ. အဝဲတမၤက့ၤဝဲအသီကလီဘၣ်. ဒီးဖဲန့ၣ်န့ၣ် အဝဲအိၣ်ဒၣ်မူမူလီၤ, အိၣ်ဒၣ်မူမူပျီၣ်ပျီၣ်လီၤ. ဒီးအဝဲဒၣ်ထီၣ်ဝဲဒၣ် bus လၢအတၢ်လၢတဝံၤဒံးဘၣ်ဘၣ်နီၤ. ဒီးဖဲန့ၣ်န့ၣ် အဝဲတအဲၣ်ဒိးလဲၤဝဲဒၣ် အသကိးဖိကန့ၣ်လဲၤဘၣ်နီၤ, ဘၣ်ယတဲအီၤလၢလဲၤ, ဒီးအဝဲဒၣ်တကနၣ်ယၤဘၣ်ဘၣ်နီၤ. ဖဲန့ၣ်ယသးဒ်တမုာ်ဘၣ် ဘၣ်ဆၣ်မ့ၢ်က့န့ၣ် ပဝဲဒၣ်မိၢ်ပၢ်သ့ၣ်တဖၣ်နီၤ ညီနုၢ်နီၤ, ပဖိတရၢ ပတဲအီၤလီၤ ပတဲအီၤကျဲဒ်အံၤဒ်န့ၣ်လီၤ ဘၣ်ဆၣ်သနာ်က့န့ၣ် မ့ၢ်တသးဆူၣ်ဝဲအဃိဘၣ်န့ၣ် ပတမၤဆူၣ်အီၤဘၣ်ဘၣ်နီၤ. ပကွၢ်ဒၣ်လၢအဝဲသ့ၣ်အတၢ်ဃုထၢအကျဲလီၤ. ဒီးဖဲန့ၣ်န့ၣ် အဝဲဒၣ်အိၣ်ဒၣ်လၢဟံၣ်ဒ်န့ၣ်လီၤဘၣ်. ဒီးလၢတၢ်တစိကမီၤအပူၤဘၣ်နီၤ ဖဲလါမၢ်ၡးန့ၣ် အဝဲနုာ်လီၤမၤတၢ်လၢကၠိဘၣ်နီၤ, နုာ်လီၤမၤတၢ်လၢကၠိဒီးအဝဲသိၣ်လိတၢ်, ဒီးအိၣ်ဒၣ်လၢကရၢၢ်ပူၤလီၤစ့ၢ်ကီးလံနီၤ. အတၢ်တလဲၤဘၣ်ယံာ်ယံာ်ဘၣ်ဒီး သိၣ်လိတၢ်ဖဲန့ၣ်လီၤ. သိၣ်လိတၢ်ဒီးလါမၢ်ၡးဘၣ်န့ၣ် လံာ်လၢဟဲတုၤဘၣ်နီၤ, လံာ်ဟဲတုၤဝဲလၢတတုၤလၢပအိၣ်ဘၣ်, ပှၤတဟဲဆှၢလၢဟံၣ်ဘၣ်. ဘၣ်ဃးလၢ စစ်မှုထမ်း မ့ၢ်နီၤ, အဝဲန့ၣ်လံာ်ဟဲတုၤလၢပဟံၣ်ပအိၣ်ဘၣ်ဆၣ်မ့ၢ်က့ လံာ်ဒုးတတုၤလၢပအိၣ်ဘၣ်, လၢပှၤအခိၣ်တဂၤဒုးအိၣ်ဒုးအစုပူၤဒုးအိၣ်ဝဲဒၣ်. ဒီးပဝဲတပာ်သူၣ်ပာ်သးဘၣ်, ပအိၣ်ဒၣ်ဒ်န့ၣ်လီၤ, လံာ်တဟဲတုၤလၢပအိၣ်ဘၣ်စ့ၢ်ကီး. ဒီးလါမၢ်ၡး လါအ့ဖြ့ၣ်မ့ၢ်ဘၣ်န့ၣ် လံာ်ဝဲ လံာ်ဒုးတဟဲတုၤဘၣ်ဆၣ်မ့ၢ်က့န့ၣ် ပှၤခိၣ်တဂၤန့ၣ် ဆဲးပှၤ phone မ့ၢ်နီၤ, ဆဲးဝဲပှၤ phone ခဲအံၤခဲအံၤလီၤ. ဒီးဖဲန့ၣ်န့ၣ် ယသးလၢဘၣ်တံာ်တာ်ဘၣ်နီၤ, ဘၣ်အဝဲဒုးလါမၢ်ၡးကတည်းကန့ၣ် အဝဲထွါထီၣ်ဝဲလီၤ, သးတအိၣ်လၢဝ့ၢ်တကူၣ်လၢၤဘၣ်ဘၣ်နီၤ. ဖဲန့ၣ်န့ၣ် ပဘၣ်ကျဲၤန့ၢ်အီၤဒ်လဲၣ်, ပကျဲၤတသ့အနါ, လၢခံဒီးအတခွါဖိလၢတီအူန့ၣ် ကလဲၤအိၣ်လၢအမိၢ်အဆါတၢ်ပှ့ၤတၢ်အလီၢ်စ့ၢ်ဒီး ပမၢအလဲၤတဘျီဃီလီၤ. ဒီးဖဲန့ၣ်န့ၣ် အဝဲကဟဲထီၣ်ဝဲလၢတီအူန့ၣ် ပဒီမါဝၤခံဂၤပတဲလဲၤဆှၢနၤ, နၤလဲၤဆှၢ ယၤလဲၤဆှၢ, ဒီးယဲဒုးယတဲယတလဲၤဆှၢဘၣ်နီၤ, ယတဲအပၢ်လၢလဲၤဆှၢနၤ, ယဲယတလဲၤဘၣ်ဘၣ်နီၤ. အဃိသတးန့ၣ် ဖဲန့ၣ်န့ၣ် အဝဲဒၣ် အဒီပုၢ်ပၢ်ခံဂၤဟဲထီၣ်လၢတီအူ, ဟဲထီၣ်လၢတီအူဒီး ယဖိခွါန့ၣ် အဝဲမၤလိဝဲဒၣ် တၢ်အကတၢၢ်တနံၤဘၣ်နီၤ, အကတၢၢ်တနံၤ first semester ဘၣ်နီၤ. ဒီးအဝဲတအဲၣ်ဒိးမၤဝဲလၢၤဘၣ်, ဒီးဖဲန့ၣ်န့ၣ် ယသးတမုာ်ဘၣ်, အဝဲ ယတဲအီၤနဘၣ်မၤဝံၤဒံးဘၣ်နီၤ, နတၢ်အိၣ်တီၢ်ဒၣ်ထဲအကတၢၢ်ဖိတနံၤလီၤ. ဒီးအဝဲတဲသးတအဲၣ်ဒိးမၤလၢၤဘၣ်, ဘၣ်ဒီး ယတဲအီၤလၢတနံၤဘၣ်န့ၣ် ယဆှီၣ်လီၤယသးလီၤ, ယဆှီၣ်လီၤယသး ကဲ နမ့ၢ်တအဲၣ်ဒိးမၤဒီးမၤတဂ့ၤဘၣ်နီၤ. ဒီးယတတဲလၢအမနုၤမး အဝဲဟဲထီၣ်လၢတီအူဒီးအပၢ်, ဒီးမုၢ်ဟါထီၣ်န့ၣ် အဝဲသ့ၣ်ကလဲၤဆူကစၢၢ်ခိၣ်လီၤဘၣ်နီၤ. ဒီးဖဲန့ၣ်န့ၣ် အိၣ်တီၢ်ဒၣ်မုၢ်ဃုနံၤဒီးအိၣ်ဘှံးနံၤခံသီလီၤ. အဝဲကဘၣ်တီၣ်ထီၣ်ဝဲအ paper န့ၣ် အိၣ်တီၢ်သၢဘ့ၣ်ဒံးဘၣ်နီၤ. ဒီးဖဲန့ၣ်န့ၣ် အဝဲဒၣ်ဟဲတုၤလၢဖဲယဲဒုး ယတတဲလၢတၢ်မနုၤမးဘၣ်, ယဆှီၣ်လီၤဝံၤယသးလံစ့ၢ်ကီးလီၤ. အဝဲဟဲတုၤဖဲဘၣ် အဝဲ အသးလၢတမုာ်ဘၣ်သၢ ခီဖျိလၢယအဲၣ်ဒိးလၢအဝဲကမၤဝံၤအကၠိသးဘၣ်နီၤ. ဒီးဖဲန့ၣ်န့ၣ် အဝဲကမၤဝံၤဝဲအဂီၢ်န့ၣ် လိၣ်တၢ်ဆၢကတီၢ်အိၣ်တီၢ်ဒၣ်ခံသီလီၤ. ဒီးကဘၣ်ကွဲးဝဲ paper န့ၣ်သၢဘ့ၣ်ညါဘၣ်နီၤ. ဒီးဖဲန့ၣ်အဝဲမၤဝဲလီၤ. မၤဝဲလၢခံသီအတီၢ်ပူၤမၤဝဲဝံၤလီၤ. ဒီးအပၢ်အီၤန့ၣ် ဒိလီၤပျးယၤဘၣ်နီၤ, video call ပျး ဖဲန့ၣ်နဖိခွါမၤလံဘၣ်, ယသးခုယစံးဘျုးကစၢ်ယွၤဘၣ်နီၤ. ခီဖျိလၢအဝဲအိၣ်ဒီးတၢ်ဒိကနၣ်ယၤဒံးအဃိသတးဘၣ်နီၤ. ဒီးအဝဲမၤဝဲခံသီအတီၢ်ပူၤမၤဝဲအလံာ်ဝံၤဒီးတီၣ်ထီၣ်ဝဲအဝံၤလီၤဘၣ်နီၤ. ဒီးတီၣ်ထီၣ်ဝဲဝံၤဒီးမုၢ်ဟါထီၣ်န့ၣ် အဝဲလဲၤထီၣ်ဆူကစၢၢ်ခိၣ်လီၤ. ဒီးလဲၤအိၣ်လၢအမုၢ်ဂၤဆါတၢ်အလီၢ်န့ၣ် အဝဲ internet line အီၤန့ၣ် ဒ်သိးကီၢ်ပယီၤတၢ်စ့ၢ်တန့ၢ်ဘၣ်. ဒီးအဝဲကဘၣ် အသီတလါန့ၣ် အဝဲကဘၣ်ထီၣ် second semester လီၤဘၣ်နီၤ, final န့ၣ်. ဒီးဖဲန့ၣ်ယတဲအီၤ မၤနီၤ ယကဆှၢနၤ တူၢ်လၢအလိၤ တၢ်လၢအလိၤန့ၣ် ယကမၤန့ၢ်နၤခဲလၢာ်ဘၣ်နီၤ. ဘၣ်အဝဲသ့ၣ်ကဘၣ်သူဝဲဒၣ်လၢယိၤအတၢ်လီၤဘၣ်နီၤ. ဒီးဖဲန့ၣ်န့ၣ် အမုၢ်ဂၤစ့ၢ်ကီးန့ၣ် ယဲအီၤဒုးယကတဲာ်ကတီၤဃာ်လၢယကဆှၢထီၣ်န့ၢ်အီၤတူၢ် ယကမၤန့ၢ်အီၤဒီး အမုၢ်ဂၤအီၤန့ၣ် ကမၤဃာ်န့ၢ်အီၤဝံၤလံဘၣ်နီၤ, ပှ့ၤဃာ်န့ၢ်အီၤဒီတလါအဂီၢ်ဝံၤလံ. ဒီးအဝဲထီၣ်ဘၣ်ဝဲကၠိဘၣ်နီၤ, ထီၣ်ဘၣ်ဝဲကၠိဒီး လၢတၢ်ကၢၣ်တၢ်ကျူအပူၤဂီၢ်လီၤ. အဝဲန့ၣ်တမ့ၢ်လၢတၢ်သးခုပူၤဘၣ်ဘၣ်နီၤ. ဘၣ်ဆၣ်မ့ၢ်က့န့ၣ် မၤဝဲဝံၤဘၣ်နီၤ, မၤဝဲဝံၤကၠိဒီး ယစံးဘျုးကစၢ်ယွၤ ဒီးခဲအံၤဒုးအကၠိဒုးဝံၤဝဲဒၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအတၢ်ကတဲာ်ကတီၤစ့ၢ်ကီးလၢအဂီၢ်န့ၣ် အိၣ်ဝဲဒၣ်ကျဲအသီ လၢပတနၢ်ပၢၢ်ဘၣ်အပူၤဘၣ်နီၤ. ပဆိကမိၣ်အီၤန့ၣ်တမျိုး အဝဲကစၢ်ယွၤအတၢ်ဆိကမိၣ်လၢပဂီၢ်တမျိုးဘၣ်နီၤ. ဒီးဖဲတလါညါအံၤလီၤ 17 သီန့ၣ် အဝဲဒၣ်လဲၤဝဲဒၣ်ဆူ ကီၢ်ကၠီၣ်တဲာ်ဘၣ်နီၤ, လဲၤဝဲဒၣ်လၢ ဘန်ကောက် ဒီးအဝဲဒၣ်လၢကထီၣ်ကၠိအဂီၢ်ဘၣ်နီၤ, အကၠိဟီန့ၣ်လၢ 21 သီ, ဒီးဖဲမဟါက 21 သီန့ၣ် အဝဲစးထီၣ်ထီၣ်ကၠိလံ. အဃိသတးဒီး လၢ bus တခီန့ၣ် အဝဲဒုးတဟံးဘၣ်ဝဲဒၣ်ဘှဲဘၣ်ဘၣ်နီၤ, ဘၣ်ဟံးဒၣ်ဝဲအဝ့ၢ်ယီၤလီၤဘၣ်နီၤ. ဒီးဖဲန့ၣ်န့ၣ် ယစံးဘျုးကစၢ်ယွၤလီၤနီၤ. ကစၢ်ယွၤန့ၣ် ပဆိကမိၣ်လၢ ပကတဲအီၤကျဲဒ်အံၤ ပမၤန့ၢ်အီၤကျဲဒ်အံၤ ဘၣ်ဆၣ်သနာ်က့ ကစၢ်ယွၤန့ၣ် ကတဲာ်ကတီၤဆိပာ်ဃာ်လၢ အဝဲဒၣ်အဂီၢ်လၢကျဲသ့ၣ်တဖၣ် ဒီးအဝဲခဲအံၤဒုး လဲၤမၤလိမၤဒိးဘၣ်တၢ် ဒီးကမၤလိဘၣ်တၢ်လၢ ကအိၣ်ဒီးတၢ်သူၣ်ဆးသးဆး ဒီးတၢ်လၢာ်ဘူၣ်လၢာ်စ့ ပဝဲဒၣ်ပမ့ၢ်ဒၣ်ပှၤမၤတၢ်သးခုကစီၣ် တၢ်ဖံးတၢ်မၤသ့ၣ်တဖၣ် တၢ်လၢာ်ဘူၣ်လၢာ်စ့သ့ၣ်တဖၣ်အိၣ်ဝဲဒၣ်အါမး. ဘၣ်ဆၣ်သနာ်က့ ကစၢ်ယွၤန့ၣ် တလဲၤသဒၣ်ပဝဲဒၣ်ဟံၣ်ဖိဃီဖိဘၣ်နီၤ. ထီဘိန့ၣ် ကတဲာ်ကတီၤဃာ်ဝဲဒၣ်ကျဲလၢ ပဝဲဒၣ်ဟံၣ်ဖိဃီဖိအဂီၢ် လၢယဖိခွါအဂီၢ် ဒ်န့ၣ်အသိးလီၤ. ပဖိမုၣ်ဖိခွါသူၣ်စၢ်သးဘီၣ်သ့ၣ်တဖၣ်လၢအိၣ်လၢ တၢ်အိၣ်ဖှိၣ်တဖုညါအံၤပူၤစ့ၢ်ကီးန့ၣ် ယနာ်စ့ၢ်ကီးလၢ ဒ်သုတၢ်ဆိကမိၣ်အသိး သုလဲၤတ့ၢ်ကျဲသ့ၣ်တဖၣ်အသိးန့ၣ် ကစၢ်ယွၤန့ၣ် ကတဲာ်ကတီၤဆိပာ်စ့ၢ်ကီး တၢ်လၢသုဝဲသ့ၣ်တဖၣ်ကိးဂၤဒဲးအဂီၢ်န့ၣ် မ့ၢ်ယတၢ်ဆၢမုၢ်လၢ်စ့ၢ်ကီး ယတၢ်ထုကဖၣ်စ့ၢ်ကီးလၢ ပဖိသူၣ်စၢ်သးဘီၣ်ကိးဒံဒီးဂၤဒဲးအဂီၢ်န့ၣ်လီၤ. တၢ်ကတိၤလၢခံန့ၣ် ဒ်ပတၢ်ဂ့ၢ်မိၢ်ပှၢ်စံးဘၣ်ပှၤအသိးလီၤ. ကျဲးစၢးတၢတဘီလၢအမ့ၢ်ဝဲဒၣ်ယွၤအကျဲနီၤ, ယွၤအကျဲတဘိအံၤမ့ၢ်ကျဲလၢအအံၣ်ဝဲဒၣ်န့ၣ်လီၤ. ခံဘိတဘိလၢအမ့ၢ်ဝဲဒၣ်ပှၤကညီအကျဲးစၢးနီၤ, ပှၤကညီအကျဲးစၢးန့ၣ်မ့ၢ်ဝဲဒၣ်ကျဲးစၢးလၢအလဲၢ်န့ၣ်လီၤ. သၢဘီတဘီလၢအမ့ၢ်ဝဲဒၣ် ယွၤအိၣ်ဒီးတၢ်တိာ်ပာ်စၢၤလၢ ပတၢ်လဲၤကျဲအဂီၢ်အသိးန့ၣ် ဖဲပအိၣ်မူအခါန့ၣ် ကျဲလၢပကဘၣ်ပိာ်အီၤအါဝဲဒၣ်လီၤ. ပကြၢးပိာ်ကျဲတဖၣ်လၢပတၢ်အိၣ်မူအပူၤဒ်လဲၣ်န့ၣ် ပကဆိကမိၣ်သကိး ကစၢ်ယွၤဟ့ၣ်ပှၤတၢ်သ့ၣ်ညါ လၢပကနီၤဖးပဲာ်ဖးတၢ်ဂ့ၤဒီးတၢ်အၢန့ၣ်လီၤ. ဒ်န့ၣ်အသိးလီၤ ကျဲးစၢးလၢအအံၣ် ဒီးကျဲးစၢးလၢအလဲၢ်န့ၣ် ပကဘၣ်ပိာ်ဖဲလဲၣ်တဘိလဲၣ်န့ၣ် ပကသံကွၢ်လီၤက့ၤပသး ဒီးပကဃုထၢကျဲလၢအမ့ၢ်အတီတဘိ ဒီးပကမ့ၢ်သကိးပှၤသ့ၣ်တဖၣ်လၢ ပတၢ်အိၣ်မူအပူၤ ယွၤအတၢ်တိာ် တၢ်မုၢ်လၢ်အိၣ်ပာ်စၢၤလၢပဂီၢ် လၢပသးသမူအတၢ်လဲၤကျဲအပူၤန့ၣ်လီၤ. ကစၢ်ယွၤမ့ၢ်ပှၤတဂၤလၢအတီဒီးအကလုၢ် မၤလိက့ၤပကျဲသ့ၣ်တဖၣ်န့ၣ်လီၤ. မ်ပကလဲၤသကိးလၢယွၤအကျဲအပူၤန့ၣ်တက့ၢ်. ယိၤဟၣ်အဆၢဒိၣ် 14 အဆၢဖိ 6, ယဲဒၣ်အံၤ ယမ့ၢ်ကျဲ ဒီးတၢ်မ့ၢ်တၢ်တီဒီးတၢ်မူလီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲဒၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.